တဲထံၣ်ဒီး ဖုမံၤလၤကဲတဲဒီး ဖါတံၢ်လၢညါအိၣ်တဂၤလီၤ, တ့ၢ်ဒီး ဖါတံၢ်အိၣ်လၢညါတဂၤဒီး ပှၤကနၤ နဝဲန့ၣ်ဒီး ခးကျိခးဝါခးသံတၢ်လီၤ, တ့ၢ်န့ၣ်ဒီး ကလဲၤဃုအီၣ်တၢ်ဒိး ကလဲၤဃုအီၣ်တၢ်လၢ်, လဲၤဃုအီၣ်လၢ ပှၢ်မုၢ်ပူၤသီထိပူၤန့ၣ် နတ့ၢ်န့ၣ်ဒီး ဖါတံၢ်တဂၤန့ၣ်ဘၣ်နဒါ ခးကျိခးဝါသ့ခးတၢ်ဒီး ပအိၣ်ဖဲန့ၣ်ဒီး ပှၤခးကျိခးဝါတသ့နီတဂၤဘၣ်, အဝဲလီၤနတ့ၢ်န့ၣ်ဒီး အဝဲခးကျိခးဝါကနၤ, နတထံၣ်န့ၣ်ဒီး အဝဲခးကျိခးဝါလဲၤခးဝဲလၢန့ၣ်ဒီး ပှၤ တၢ်အီၣ်တၢ်အီ လၢလၢပှဲၤပှဲၤ, နတထံၣ်န့ၣ် နအဝဲတၢ်အီၣ်လၢလၢပှဲၤပှဲၤဒီး ပှၤ တထံၣ်န့ၣ် ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒီး ပှၤ တထံၣ်န့ၣ်ဒီး ဘၣ် လၢဝဲဟးတနံၤသ့ထီၣ်တကဲ ဟးတနၤသ့ထီၣ်တကဲနၤဧၢ, တထံၣ်န့ၣ်ဒီး တဘၣ်ကိၢ်ဘၣ်ဂီၤဘၣ်, ပှၤဝဲဒၣ်ကကဲလၢမူဆိကဲမတၤလီၤ, ခါန့ၣ်ဒီးကဲအီၤဘၣ်ဝဲဟးဃုခးဒၣ်န့ၣ် လဲၤလၢပှၢ်မုၢ်ပူၤ လဲၤလၢသီထိပူၤနၤ ပှၤ တထံၣ်န့ၣ်ဒီး ဝဲလဲၤလဲၤလဲၤတၢ်တနံၤန့ၣ်ဒီး ဝဲခးန့ၢ်ညီအဝဲဒၣ် တၢ်ဖးခံဒုနၤ, ပှၤ ယိးထီၣ်ဟးက့ၤလံ, တထံၣ်န့ၣ်ဟးက့ၤလၢကျဲန့ၣ် တအိၣ်လၢသးဒီး တအိၣ်သးဒီးတကိးနၤ အတကိးန့ၣ်ဒုးအိၣ်တဂၤခံဂၤယနၤ တအိၣ်သးတမူတအိၣ်သးဒီးတကိးဒီး ပှၤ တထံၣ်န့ၣ်ဒုး သုဝဲမၤတဘၣ်ဘၣ်နၤခံဂၤန့ၣ်ဒုး ပှၤကိးလိာ်သးနၤ ဟ့ၣ်ဒုးအီၣ်ဟ့ၣ်ဒုး အီၣ်လိာ်သးကၢ်နၤ, နတထံၣ်န့ၣ် က့ၤယိးဝဲတုၤလၢအဟံၣ်အဃီန့ၣ်ဒုး က့ၤတဲဝဲဒၣ်ပှၤမုၣ်ပှၢ်ဧၢ ဘၣ်ဒီးထံၣ်ညါဒုး သးတမၤသံမၤဃုာ်လၢၤ, သးကမၤလၢလဲၤလူၤအီၣ်ဃးအီၣ်ဂ့ၤလီၤ တထံၣ်ညါဂ့ၤဧၢ, ဒီးမါအီၤဒီးကွၢ်လၢနကမၤန့ၣ် တအိၣ်ပဒံၣ်တအိၣ်ဖိတအိၣ်ထီပှၢ်မီကိးသီဒီး ဖိတအိၣ်လံၤတအိၣ်နီတဂၤဒီး မ့ၢ်ဘၣ်မၤဒ်လဲၣ်နၤ, ထံၣ်ညါလဲၣ် ထံၣ်န့ၣ်ဒုးဝဲလဲၤလူၤလဲၤသံ, လဲၤမၤတနံၤဘၣ်တနံၤ, တသီဘၣ်တသီနၤ, လဲၤလူၤ လူၤ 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 လူၤဝဲဒၣ်န့ၣ်ဒုး န့ၢ်အီၤန့ၢ်အီၤဒီဒူၣ်န့ၢ်အီၤဒီထၢမးလီၤ, နတထံၣ်န့ၣ်ဒုး ပှၤ တထံၣ်န့ၣ်ဒုး တနံၤဘျီဒီးသ့ထီၣ်တကဲ, တကျးသ့ထီၣ်တကဲလီၤ နတထံၣ်န့ၣ် တနံၤသ့ထီၣ်ကဲ တနၤသ့ထီၣ်တကဲလီၤ, တထံၣ်န့ၣ်ဒုး လဲၤဃုခးအီၣ်ဟးက့ၤခါန့ၣ်ဒုး ဖဲးအီၣ်ပၠးဒီးသံ, မၤအီၣ်ယၤဒီးဃုာ်န့ၣ်နၤ မၤအီၣ်ဝဲဒၣ်န့ၣ် နတပျုာ်ဝဲလဲၤသံ နတဂၤလီၤဒီးတထံၣ်န့ၣ်, ပှၤ ယၤလဲၤသံဝဲန့ၣ်ဒုး ခါန့ၣ်ဒုး တပျုာ် တပျုာ် တပျုာ်တၢ်န့ၣ်ဒုး ပှၤ တဲအမါဒုး ယၤဒုးဘၣ်ဒီး ဟးဃုဟးအီၣ်ခးအီၣ်တၢ်တမုာ်လၢၤဘၣ်ဧဲ ထံၣ်ညါဒုး, ဟးဃုခးဟးမၤအီၣ်က့ၤခိၣ်နၤခိၣ်သဝီပူၤဒုး အတမုာ်လၢၤဘၣ် နကဘၣ်မၤအီၣ်က့ၤလၢအဝဲဒၣ် တၢ်ဖံးတၢ်မၤလၢအဂုၤအဂၤလီၤနၤ, ဒီးမါဒီးတမၤအီၣ်က့ၤမၤကျိၤဝဲလဲၣ်နၤ, ဒီးတၢ်ကဃုအီၣ်အံၤဝဲလဲၤပၠးတနံၣ်န့ၣ်ဒုးသ့တနံၣ်ကျၢၤနၤ ဒီနံၣ်ဒီလါန့ၣ် မၤအီၣ်က့ၤဘၣ် လဲၤလဲၤအီၣ်ဘၣ် တလၢပှဲၤဘၣ်နၤ ဘၣ်မၤလီၤ ဝဲတသ့တဘၣ် ဝဲတပျုာ်လဲၤသံ, ဒ်န့ၣ် အိၣ်လၢဒူပူၤသဝီပူၤ ပှၤမၢလဲၤမၤတၢ်ကန့ၣ် ဝဲလဲၤမၤ ပှၤမၢလဲၤယန့ၣ် ဝဲလဲၤမၤကိးမံၤ, နတထံၣ်န့ၣ်ဒုး ပှၤမၤတပှၢ် တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် တန့ၣ်ဒုး ဟးပျဲၢ်အိၣ်ဝဲဒၣ်န့ၣ်ထံၣ်န့ၣ်ဒုး အိၣ်ဝဲဒၣ်ဘျီဒုး ပှၤ တထံၣ်န့ၣ်ဒုး လဲၤလၢ ပှၤသးပှၢ်တၢ်အိၣ်နၤတဲ ပှၤဂၤဒုးသးပှၢ်ဖးဒိၣ် လံဒ်ဝဲလဲၤလၢ အိၣ်နၤပှၤဒိတၢ်ထံၣ် ဒီးတၢ်အံၤသးဃုဃုဟး ဟးခးအီၣ်ဝဲတၢ်အံၤ ဒီးသးတထံၣ်တၢ်တက့ၢ်ဘၣ် လၢလၢဘၣ်ဒီးလဲၤဃုလူၤတဘၣ် လဲၤဃုက့ၤတဘၣ်တမံၤ နမၤယဘၣ်ဘၣ် နဖုဝဲဒၣ်ဖုသးပှၢ် သးပှၢ်ထီၣ်ဖးဒိၣ်ဖးထီဒ်ဒီး အိၣ်ဒီးဃုဟးအီၣ်ဂ့ၤဒုးကဘၣ်ဝဲသၢ နအါဘၣ်ထံကီၢ်တၢ်ဒုးသးကွၢ်ဒုး ဒ်သိးလၢကအီၣ်ဘၣ်အီၣ်ပူၤကကနၤနၤ တၢ်လဲၤလူၤနၤတဘၣ်ဘၣ်အါ တဲဝဲဒၣ်လိၣ်ဒီးတသံၣ်နၤ ဒ်န့ၣ်ဒုး ဖုသးပှၢ်ယၤန့ၣ်ဒုး ဆဲးန့ၢ်ဝဲဒၣ်တသံၣ်တဖျၢၣ် တထံၣ်န့ၣ်ဒုး ဆဲးန့ၢ်ဝဲတသံၣ်တဖျၢၣ်ဝံၤ တထံၣ်န့ၣ် ဆဲးန့ၢ်သံၣ်တဖျၢၣ် တဲဝဲဒၣ်က့ၤအိၣ်န့ၣ် 7 သီဝဲက့ၤအိၣ်နၤဒ်န့ၣ်ဒုး အမၤမၤန့ၣ် မ့ၢ်အထံအနိဒီးကနၤ နတထံၣ်န့ၣ်ဒုး မၤဝဲဝံၤလၢာ်လံ တထံၣ်န့ၣ်ဒုး ခဲလၢာ်ပျီတ့ၢ် ဝဲမၤန့ၢ်အီၤဝံၤမူမူနီၢ်နီၢ် ကကနၤနၤနၤဒ်န့ၣ် တၢ်ဒ့သီၣ်ခိၣ်သၣ်သီတဲာ်လၢာ်လံ, အဒ့တကြၢးတထံၣ်န့ၣ်, တထံၣ်န့ၣ်ဒုးကမၤအီၣ်လီၤ, ဝဲဖဲးထီၣ်က့ၤဒီးဃုတက့ဖိ, တနံၣ်ဒုးဝဲလဲၤဖဲးထီၣ်ဝဲဒၣ်ဃုတက့န့ၣ် အဝဲမၤအီၣ်တၢ်ခီခီလဲၤလ့မၤအီၣ်ကစၢၢ်ကလိလဲၤဃုအီၣ်ခးအီၣ်မၤဝဲ, တနံၣ်သီဘၣ်တသီ, တလါဘၣ်တလါနၤအံၤ တပျုၤမၤတပျုၤမၤအံၤဒုးမၤဝဲတၢ်နံၤ, တထံၣ်န့ၣ်, ဃုအီၣ်ဒီးအီၣ်ဘၣ်က့ၤဧါ, ပှၤတထံၣ်န့ၣ်ဒုး အီၣ်ဘၣ်အီၤလံ, ဝဲဃုခးအီၣ်တၢ်ဒုးသ့ထီၣ်ကကဲဒ်အံၤ နတထံၣ်ဒုး, ကလဲၤလၢပှၢ်မုၢ်ပူၤလၢပှၢ်ယိၤပူၤလၢဒိၣ်အထီဒုးလဲၤတတုၤဘၣ်, တထံၣ်န့ၣ်ဒုးဝဲ, စံးကိၣ်လၢဝဲကဟးပၠးလီၤ, တထံၣ်န့ၣ်ဝဲမၤသံမၤဃုဝံၤလံ, အံၤဘျီန့ၣ်, အဝဲလဲၤဟးလီၤတထံၣ်န့ၣ်, ဝဲလဲၤဟးလၢပှၢ်ပူၤန့ၣ်, ဝဲလဲၤဟးလၢပှၢ်ပူၤလီၤဒုး ပှၤဝဲဃုကီတၢ်ဝးဝးဝးန့ၣ် ဃုကီပှၢ်ပူၤလီၤဒုး, ပှၢ်ပူၤကဲအီၤ, ဝဲလဲၤတုၤဝဲလၢပှၢ်ပူၤဝဲ, မ့ၢ်လဲၤတုၤလၢပှၢ်ပူၤဘ့ၣ်အီၤ ပှၢ်တဲအီၤတမ့ၢ်ဘၣ်န့ၣ် ပှၢ်ကစၢ်န့ၣ်, တၢ်ဟ့ၣ်ဒုးထံၣ်ညီဒီး ပှၢ်ကစၢ်န့ၣ်, ပှၢ်ကစၢ်တဲအီၤတမ့ၢ်ဘၣ်ဒၣ်, မ့ၢ်ကလဲၤက့ၤဝဲလဲၣ်နဖိဒိၣ်ခွါန့ၣ် အါသးလဲၤသးက့ၤနီတလိၣ်ဘၣ်, သးဟးယကၢ်အံၤလဲၣ် ကဘၣ်လဲၤဝဲဃုတၢ်တမံၤ, ပှၢ်ကစၢ်ဒီးဃုတၢ်နီတမံၤ, သးဟးယါလီၤ, သးမ့ၢ်တိဒီးသးခးအီၤ, ကါဟိကါလံၤမ့ၢ်တတိဘၣ်ဒီးသးတခးအီၤဒီး, ပှၢ်ကစၢ်န့ၣ်ကွၢ်, ဘျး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 န့ၣ်, ပှၢ်ကစၢ်န့ၣ်ကွၢ်ဝဲဒၣ်လၢလၢဘၣ်န့ၣ် ပှၤတဂၤပှၤတဲကၢ်လဲၣ်တဲယၤဒၣ်, အံၤဝဲတၢ်ယီၤဒီးကျိတခိၣ်အံၤဘျီတၢ်ဟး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 ယံၤ, အတၢ်ဟးခးဒီးန့ၢ်အီၤနီတၢ်တမံၤ, တၢ်မုၢ်ပှၢ်တဒု, တၢ်မုၢ်ပှၢ်န့ၣ် တၢ်အီၣ်တၢ်အီလၢဖးဒိၣ်ဖးထီန့ၣ်, န့ၢ်ဝဲတဒုနၤ, ယဝဲတၢ်ဟးက့ၤယီၤဟးက့ၤ တၢ်ကစီၤလၢဟံၣ်လၢဃီတုၤဘျီဒုး, အီဝဲ, ဝဲတုၤကွၢ်ကၠိ, ဟံၣ်ဃီဖျါလဲၣ်, ဝဲကွၢ်ကၠိဟဲန့ၣ်ဒီး တၢ်အီၣ်မ့ၤအီၣ်တ့ၢ်ဝဲကွၢ်, ကွၢ်ကွၢ်ဝဲအီၣ်မ့ၤဝံၤအီၣ်တ့ၢ်တၢ်တတဲတကိးတၢ်ဒီးအဖိ, လၢအမါလီၤဝံၤလီၤတၢ်မံ အတၢ်မံ, ထံၣ်န့ၣ်တၢ်မံအီၤဒုးဝဲအိၣ်, အိၣ်ဘျီဒုးမံဘျီမုၢ်ဆ့ၣ်ထီၣ်ဘျီ တၢ်ဝဲကွၢ်လီၤ တၢ်ဂဲၤတၢ်ကျဲၤ တၢ်က့ၤကက့ၤကျဲဖုလဲၣ် ပှၤန့ၣ်ဒုးဝဲကွၢ်ကွၢ်တနံၤန့ၣ်ဒုး, အတၢ်ဟးထီၣ်ဒိးလံ နတဲပှၤမုၣ်ပှၢ်ဧၢ သးကလဲၤဃုဟးလီၤလံ နမ့ၢ်လဲၤ တထံၣ်န့ၣ်ဒုး ဝဲကၠီၤထီၣ်ဝံထီၣ်ဒီးအကျိဘိဒီးသ့ၣ်နၤယ့ၤ နတထံၣ်န့ၣ်တဂၤန့ၣ်ဒုးလဲၤ တထံၣ်န့ၣ် လဲၤ လဲၤဝဲတုၤလံ ထံၣ်န့ၣ်ဒုး လဲၤဝဲလၢအတကိးကျါန့ၣ်ဒုး လဲၤဝဲတကိးကျါဒုး အတကိးဃီဒီးကွၢ်ဝဲအီၤန့ၣ် ဒီးတဂၤဒီး ဒီးတၢ်ဟဲဒၣ်လဲၤတုၤဝဲပှၤကျါ ကွၢ်ကွၢ် ထံၣ်ဧါ ကျၢၤလိာ်သးဘၣ် ကျၢၤသ့ၣ်ညါသး ဒီးလဲၤဃုအီၣ်တၢ်ဒီး လဲၤတုၤ လၢပှၤလီၢ်ပှၤကျဲဒီးဝဲဟးဃုကွၢ်တၢ်ဝးဝးဒ်သိးကနၢ်ပၢၢ်ကသ့ၣ်ညါဘၣ်န့ၣ် အဝဲလဲၤဒုးတၢ်ဝဲဒုး ဝဲအိၣ်ထီၣ်လၢအသးပူၤ သးမ့ၢ်လဲၤဃုအီၣ်တၢ်ဒုးကဘၣ်အါသး တထံၣ်န့ၣ်ဒုး ဝဲယိးထီၣ်ဒီးကျိဘိသ့ၣ်နၤလီၤ အဝဲလဲၤဃုဟးအီၣ်တၢ်လီၤန့ၣ် သရၣ်လဲၤဃုဟးအီၣ်တၢ်လံ တထံၣ်န့ၣ်ဒုး ဝဲလဲၤလံ တထံၣ်န့ၣ်ဒုး ပျးထီၣ်ဝဲကျဲတဂၤဘျီလဲၤ လဲၤလဲၤဝဲတုၤလၢပှၢ်ဖးဒိၣ်ပူၤနၤ ပှၤတဂၤန့ၣ် လဲၤတုၤလၢပှၢ်ဒိၣ်ဘျီဒုး ပကွၢ်လီၤဝဲဒၣ်တၢ်ဖိတၢ်လံၤ တၢ်ဟိတၢ်ဃီ ခီၣ်လီၢ်ဒီဒူၣ်နၤဒ် ဝဲကွၢ်ဝဲပျးထီၣ်တဒုနၤ အဝဲပျးတဒု ပျး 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 ပျးတဒုဘျီဒီး တၢ်လဲၤလဲၤလဲၤ တၢ်ကွၢ်န့ၣ် ယံာ်ဘျီဒီး တၢ်မၤယီတ့ၤသးန့ၣ် တၢ်မၤယီတ့ၤသးဘျီဒီး ဝဲတယာ်တဘၣ် ဝဲကွၢ်တၢ်တဒုနီၤ ဝဲပိာ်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 ယဲတၢ်လီၤလၢန့ၣ် တၢ်လဲၤလၢန့ၣ် လဲၤလဲၤလဲၤပိာ်ယံာ်ဘျီဒီး တိသးဒီးတကိးခီၣ်လီၢ်န့ၣ် တိသးဒီးတကိးခီၣ်လီၢ်ဒီး ဘံဘူစှၤသၢန့ၣ် ဝဲကွၢ်တဘၣ်ဘၣ် တန့ၣ်ဒီး တၢ်တဒုန့ၣ်ဒုး ဝဲပိာ်တဘၣ်လၢၤဘၣ် တန့ၣ်ဒီး ဝဲပျးဒီးလၢအသီတဒုနၤ တန့ၣ်ဒီး ဝဲပျးလၢအသီတဒုဘျီဒုး တန့ၣ်ဒီး လဲၤဃီၤဝဲတကုာ်ဖိဘျီဒုး တၢ်တဒုန့ၣ်ဒုး ဟဲလၢအိၣ် ဘူးထီၣ် ဘူးထီၣ် ဘူးထီၣ်ဘျီဒုး တၢ်လဲၤဖျါဃီၤဝဲတကၢအံၤ ဝဲကွၢ်တၢ်ဖးဒိၣ်တဒုညါန့ၣ် တၢ်တဲထံၣ်ဒုးအီၤပျးလီၤ ထံၣ်ဒုးပျး, ပျး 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 ခးဘူးဘူးချု ဘူးဘူးချု ဘူးချု ပှၢ်ယံာ်ယံာ်ခးချုးပူၤ ပူၤထီၣ်ဒုးအီၤတဘၣ်, ဒီးရ့ကွံာ်ဒံး, ရ့ကွံာ်ဘၣ်ဒုး ပူၤထီၣ်လီၤဒုး ဟးက့ၤလီၤန့ၣ် ဟးက့ၤတုၤလၢကျဲတူၢ်နိၣ်သးဒီးတကိးတဂၤန့ၣ် ပှၢ်ခွါဒီး နလဲၤန့ၣ်ဒီးဝဲတလဲၤဘၣ်ဒံး, တဲဝဲဒၣ်ပိာ်သးခံ, ပှၤတဂၤတဂၤယလီၤပျးထီၣ်ဝဲခံန့ၣ်, ပျးထီၣ်ဝဲအဝဲခံဘၣ်ဒုး ဟးက့ၤဝဲန့ၣ် ဟးက့ၤက့ၤတုၤလၢအဝဲဟံၣ်န့ၣ်, ဟးက့ၤတုၤလၢအဝဲဟံၣ်ဘျီဒုး အီၣ်အီၣ်ဒၣ်ဘျီဒုး ကူးလီၤကါလီၤဝဲ, ဒီဒူၣ်ဒီထၢဘျီဒုး ပှၤမၤသးလၢဘၣ်နၢ်ဘၣ်နၢ်ယံၤ တဲတကိးသးလဲၤပှ့ၤအီၤသံး, ပှ့ၤအီၣ်ဝဲဆီယံၤ တဲဒီးန့ၣ် ပှ့ၤအီၣ်သံးဘျီဒုး ထံၣ်န့ၣ်အီၣ်ဝံၤဘျီတဲ ကိးဒၣ်န့ၣ် ခဲဂီၤသးကဘၣ်လဲၤလၢအယံၤအထီ, ဖဲဘူးဘူးဒုး သးလဲၤတသ့ဘၣ်, သးကဘၣ်လဲၤလၢအယံၤကဲ ထံၣ်န့ၣ်ဒုး, ဝဲဒီးကျဲၤထီၣ်ယံၤဒီးဃုထံၣ်အါထံၣ် မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး အဝဲလဲၤလၢအယံၤထံၣ်န့ၣ်ဒုး, သရၣ်လဲၤလၢအယံၤလံ, သရၣ်လဲၤလၢအယံၤဘျီဒုး လဲၤဝဲလၢပှၢ်ပူၤပှၢ်ဖးဒိၣ်ပူၤန့ၣ် ထံၣ်န့ၣ်ဒုးဟးဝဲတဂၤလီၤ ထံၣ်န့ၣ်, တထံၣ်တမူတထံၣ်တကိးဘၣ် ထံၣ်န့ၣ်ဒုးလဲၤမးလဲၤ လဲၤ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 ဒုးတုၤလၢပှၢ်ဖးဒိၣ်ဖဲ ပှၢ်တထံၣ်န့ၣ်ဒုး တိလီၤညီသးဒီးပှၤသးပှၢ်တဂၤန့ၣ်ဒုး, ပှၤသးပှၢ်တဂၤန့ၣ် ပှၢ်သံလီၤ ထံၣ်န့ၣ်ဒုး, ပှၢ်ညါတသ့ၣ်ပှၢ်တဘၣ်ဘၣ် တဲဝဲတၢ်လံၤဖိ မ့ၢ်နကလဲၤနကက့ၤဆိလၢအသးလဲၤသးက့ၤနီၣ်လိလဲၤဖုး, သးဝဲဒၣ်အံၤဟဲဃုအီၣ်ဃုအီတၢ်ကါအံၤ နဃုအီၣ်ဃုအီတၢ်ဒီး မ့ၢ်န့ၢ်အီၣ်န့ၢ်အီၣ်တန့ၢ်အီၣ်က့ဘၣ် တဲဝဲဒၣ်ခုဒါဟဲတုၤခါအံၤဒီးတိလိာ်သးဒီးနၤဒီးဘၣ်တဲ အါ တဲဝဲဒၣ်တၢ်တနံၤညါန့ၣ် လဲၤဃုအီၣ်ဃုအီတၢ်ဒုး မ့ၢ်လူၤလၢယတၢ်ဒွးတၢ်ကါဒုး အကန့ၢ်ဆိလီၤမး တဲဝဲဒၣ် တန့ၢ်တၢ်ဝဲကဲဒီး ပလဲၤဃုအီၣ်တၢ်ဒီး အံၤဘျီတဲတကိးတဲတကိးဖုတၢ်နလဲၤဝဲတပျၢ်ဂ့ၤပျၢ်န့ၢ်အီၣ်တၢ်နက့ၤဘၣ်လီၤ ညါတဲဝဲဒၣ်လဲၤမ့ၢ်ဆိဒီးပက့ၤဘၣ်ဆိယၤဒီးထံၣ်န့ၣ်ဒုး တဲတကိးတဲတကိးဒီးဖုတၢ်ဝံၤဒီးဖုက့ၤဒီးဟုးလီၤမၢ်ဖုး, ပအိၣ်တဂၤဘျီဒုး အီၣ်မီၢ်ဖိခွါဖိဘျီဒုး လဲၤ ထံၣ်န့ၣ်ဒုးလဲၤ လဲၤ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 တုၤဝဲလၢအဝဲဒၣ် ထံချၢးန့ၣ် ပှၤဝဲဘှၢ်လီၤအီၣ်မ့ၤဒ်န့ၣ်ထံၣ်န့ၣ်, ဘှၢ်လီၤအီၣ်မ့ၤတ့ၢ်ထီၣ်ဝဲအခိၣ်အနၢ်ကးကးနးနး နဘၣ်မူမူနီၢ်နီၢ်, ဘှၢ်လီၤအီၣ်မ့ၤဖိထံဖိတ့ၢ်ထီၣ်ဝဲအခိၣ်ကးကးနးနး ဘၣ်အီၣ်ဝဲဝံၤဘျီဒုး ခးဃုဟးအီၣ်ဒီးတၢ် ထံၣ်န့ၣ်ဒုးအီၣ်ဝဲဝံၤဘျီဒုး ကၠီၤထီၣ်တပၢၤနီၣ်ဒိဒုးလၢအထၢၣ်ပူၤဒုးဝဲလဲၤဟးဒီးလီၤထံၣ်န့ၣ် လဲၤ လဲၤလဲၤလဲၤ ပှၤထံၣ်န့ၣ်ဒုး ဝဲအိၣ်လၢအတၢ်ခီၣ်ထံးန့ၣ်, အဝဲကွၢ်ကၠိထီၣ်ပိာ်တၢ်ဃီမိၢ်ဒၢဒုးဟးကုာ်လံ ကုာ်လံ တၢ်ဒုးန့ၣ်ဒုးဘှါ တထံၣ်န့ၣ်ဒုး သးကခးတၢ်တဒုန့ၣ်, ပှၤဒ်န့ၣ်ဝဲတရံး တရံး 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 တရံးခးဘူးဘူးကချုး ဘူးဘူးကချုး ပှၤယံာ်ခးချုး ညီနၤတၢ်ဒုးဒုးသံ ထံၣ်န့ၣ်, ပှၤကၠီၤထီၣ်ဟးက့ၤလံ ထံၣ်န့ၣ် ဟးက့ၤလၢတၢ်လီၢ်တၢ်ကျဲ ဟးက့ၤအိၣ်ဘှံးအိၣ်သါ ကါသၣ်ဃ့ဝဲဃဲဃဲဒၣ်တကိးဖိဖုပှၢ်ဂၤဘျီဒုး မၤဝဲဒၣ်တနံၤတသီဒုး အီၣ်ဘၣ်ဝဲက့လီၤနၤ, ဟးက့ၤကဒါဘျီဒုး တိလိာ်သးဒီးတကိးန့ၣ် ဟ့ၣ်လီၤဝဲတနီၤယံၤနၤ ဟ့ၣ်လီၤဝဲဒၣ်ကၠၢကၠၢနးနး နဟ့ၣ်ဒုးအီၣ်ဟ့ၣ်အီၣ်မူးမူးနီၢ်နီၢ် ထံၣ်န့ၣ်ဟ့ၣ်လီၤဝဲလၢကၠၢနး မူးနီၢ်နီၢ်ဂ့ၤဝါဝါလီၤ ထံၣ်န့ၣ်ဒုး, အန့ၣ်ဒုးဟ့ၣ်ဝဲကၠၢကၠၢနးနး ဟ့ၣ်ဒုးအီၣ်ဟ့ၣ်ဒုးအီဝဲလၢလၢပှဲၤပှဲၤ နထံၣ်န့ၣ်ဒုး ပှၤထံၣ်န့ၣ်ဒုး ဟးက့ၤတုၤ, ဟးက့ၤလၢကျဲလၢဒၢးပူၤလီၢ်ပူၤတဲ, ပှၤမ့ၢ်တထံၣ်ညါခဲဒုး, တဲဝဲဒၣ် အမုၢ်အမါန့ၣ် တဲဝဲဒၣ်ပှၤမုၣ်ပှၢ်တဘၣ်ကိၢ်ဘၣ်ထံၣ်ညါဒုး တမၤအီၣ်ဃုာ်တမၤအီၣ်နၤတဘၣ် ကမၤက့ၤလၢတၢ်တခါန့ၣ်လီၤ. အိၣ်ဒၣ်မါဒီးဖဲနကမၤဘၣ်သးန့ၣ် ထံၣ်ညါခဲဒုး မ့ၢ်တထံၣ်န့ၣ် သုဝဲခံဂၤန့ၣ် အိၣ်ဝဲလၢဟံၣ်န့ၣ် နထံၣ်န့ၣ်ဒုး အိၣ်ဝဲလၢဟံၣ်လံ ထံၣ်န့ၣ်ဒုး အိၣ်လၢဟံၣ်ဘျီဒုး ပှၤအိၣ်ဒီးတဲတကိး တၢ်တဂ့ၤတနံၤတသီန့ၣ် ဝဲဒွးကွၢ်တၢ်ဃဲဃဲထံၣ်န့ၣ် ဝဲဒွးကွၢ်လၢ တၢ်တနံၤဒုးဘၣ်လဲၤလၢတၢ်တကပၤန့ၣ် လၢစုအဆွဲတကပၤန့ၣ် နတဲဝဲဒၣ် ဘၣ်လဲၤလၢအဆွဲပၤဒ်လဲၣ် ထံၣ်န့ၣ်ဒုး အိၣ်ဝဲတနံၤတခွဲးဘျီဒုး ဝဲဟူးထီၣ်လဲၤလၢအဆွဲပၤန့ၣ် ထံၣ်န့ၣ် လဲၤလၢအဆၢပာ်လံ ထံၣ်န့ၣ်လဲၤဝဲလၢအဆၢပာ် လဲၤထီၣ်ဝဲဒၣ်တၢ်လူၢ်တၢ်တြီ လဲၤကွၢ်ဝဲဒၣ်ဝံၤ ဒုးကဘၣ်လဲၤတၢ်လီၢ်ပာ်န့ၣ် ထံၣ်န့ၣ်ဒုး ဝဲမုၢ်ဆ့ၣ်ထီၣ်တနံၤဒုး ဝဲမၤထီၣ်တၢ်လၢပီၣ်ကၠီကူာ်ကၠိထီၣ် ပၢၤနီၣ်ဒိလံ ထံၣ်န့ၣ်ဒုး ကၠီပၢၤနီၣ်ဒိဒုး ကဘၣ်ဟဲလီၤ ထံၣ်န့ၣ်ဒုး အဝဲဟဲလီၤ ထံၣ်န့ၣ်ဒုး ဝဲလဲၤလံ လဲၤ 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 လဲၤတုၤဝဲလၢ တၢ်လီၢ်တလီၢ်န့ၣ် ပှၤလဲၤမ့ၢ်တုၤတၢ်လီၢ်တလီၢ်န့ၣ် ဘၣ်ဒုးအီၣ်ဒုးအီဝံၤလီၤ ထံၣ်န့ၣ်ဒုး လဲၤဖဲလဲၣ်လဲၤလဲၤလၢအယံၤအီၤဒီးကဘၣ်ဟးက့ၤဖဲန့ၣ် လဲၤလိၤလိၤကဘၣ်က့ၤဖဲန့ၣ် မ့ၢ်လဲၤမ့ၢ်ဒုးအီၣ်ဒုးအီလီၤဒုးတဘၣ်န့ၣ် ပှၤဒုးအီၣ်ဒုးအီဝဲလံ ထံၣ်န့ၣ်တဂၤ ထံၣ်န့ၣ်ဒုးကလဲၤလၢ တၢ်ကစၢၢ်လၢန့ၣ်တကပၤနၤ ထံၣ်န့ၣ်ဒုး ပှၤထံၣ်န့ၣ်ဒုး ဒုးအီၣ်ဒုးအီဝဲဝံၤဖဲန့ၣ်ဝံၤဘျီဒုး တၢ်တဂၤ ဒုးအီၣ်ဝဲဒၣ်သ့ၣ်ခံကိၢ်ဆီခံဘ့ၣ် ဝံၤလီၤလံ ထံၣ်န့ၣ်ဒုး ဒုးအီၣ်ဒုးအီဝဲဝံၤကနၤ ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး အီၣ်ဝဲဝံၤဘျီဒုး လဲၤလီၤထံၣ်န့ၣ်ဒုး ဖးဒၣ်န့ၣ်ဘျီဒုး ဝဲလဲၤဖဲန့ၣ်ဘျီဒုး ပှၤလၢလဲၤတုၤန့ၣ်ဒုးသ့ၣ်ညါဘၣ် တၢ်ဖိလံၤဖိသၣ်ဒုးဒီဒူၣ်ဒီထီနၤ ခးဘူးဘူးကချုး ခး ခး ခးဘူးဘူးကချုးနၤ ပှၤ န့ၣ်တချုးနီတမုၢ်ဘၣ်န့ၢ်အီၤနၤ ထံၣ်န့ၣ်ဖဲန့ၣ် မုၢ်ဘၣ်န့ၢ်အီၤဖဲန့ၣ်လံ ထံၣ်န့ၣ်ဒုး မုၢ်ဘၣ်န့ၢ်အီၤဘျီဒုး အဝဲအိၣ်လီၤ ထံၣ်န့ၣ်ဒုး မုၢ်ဘၣ်န့ၢ်ဘျီဒုး ဝဲအိၣ်ဖဲန့ၣ် ထံၣ်န့ၣ်ဒုး အိၣ်ဝဲဝံၤဘျီဒုး အီၣ်မ့ၤအီထံဖီဝဲဝံၤဘျီ အိၣ်အိၣ်မံမံမံတုၤလၢ မုၢ်ဆ့ၣ်ဝါထီၣ်ဒိးလံ ထံၣ်န့ၣ်ဒုး ဝဲဟးထီၣ်လံ ထံၣ်န့ၣ် ဟးထီၣ်ဘျီဒုး ဒၢလီၤအကျိလၢမးမးလီၤ ထံၣ်န့ၣ် ဒၢလီၤအကျိဖးဒိၣ်ကွဲၢ်န့ၣ်ဒုးဝံၤလၢာ်လံ ထံၣ်န့ၣ် ထံၣ်ဒၢဝံၤဘျီဒုးလဲၤလီၤ ထံၣ်န့ၣ်ဒုး လဲၤကွဲတသံဝဲတတီၤဘၣ်တတီၤ ခးဘူးဘူးကချုးပှၤ တပျုာ် တပျုာ်လဲၤပျုာ်လဲၤဝဲဒၣ်န့ၣ် မုၢ်ဟါဒီးဘ့ၣ်ခံသီမးခးဝဲန့ၣ် ခးဝဲန့ၣ်ဒုး တမ့ၢ်မးလၢန့ၢ်လၢအဒိၣ်အထီအံၤဘၣ် န့ၢ်ထီၣ်ဝဲဒၣ်လၢ မၤသးလၢတၢ်ဟိတၢ်ဃီသဲးတဖၣ်န့ၣ် ခးဝဲန့ၣ်ဒုး ပှၤတထံၣ်န့ၣ်ဒုးန့ၢ်ဒီးလံ တုၤနၤ ကမၤခံဒု ဒုးမုၢ်ဆ့ၣ်ထီၣ်တနံၤဒီး ဟးက့ၤကၠီကါလီၤဝဲတဒု မၤဝဲတဒုလီၤဒုး ဝံၤလၢာ်လံ ထံၣ်န့ၣ်ဒုး ဟးက့ၤလံ ထံၣ်န့ၣ်ဒုး သးဃ့တၢ်ညၣ်ဃ့တၢ်ညၣ်လဲၣ် မုၢ်မုၢ်နီၢ်နီၢ်လၢာ်လံ ဘျီဒုးဟးက့ၤလံ ထံၣ်န့ၣ်ဒုး ဟးက့ၤ ဟးက့ၤတုၤဝဲလၢအဟံၣ်န့ၣ်နၤ ပှၤမ့ၢ်တၢ် တၢ်အီၣ်တၢ်အီဒုးလၢလၢပှဲၤပှဲၤ ဘၣ်လဲၤဝံကဒါဝဲခံခီဒၣ် ထံၣ်န့ၣ်ဒုး လဲၤဝံဝဲခံခီဘျီဒုး ဟးက့ၤတုၤမုၢ်နီၢ်နီၢ်သးဃ့ထီၣ်ဝဲကၠၢကၠၢနးနး နၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး သးဃ့ဝဲခံခီလံ ထံၣ်န့ၣ်ဒုး ခံခီလီၤဒုး တၢ်ကၠၢနး ထံၣ်န့ၣ် ဘၣ်ကိၢ်ဘၣ်ဂီၤ ထံၣ်န့ၣ်ဒုး ထံၣ်ဒုးဖးဖျဲၣ်အိၣ်ဝဲထံၣ်န့ၣ် အိၣ်ဝဲတတီၤဖိလၢဒူပူၤသဝီပူၤဒုး ကဘၣ်လဲၤဒီးလီၤ အိၣ်တတီၤဖိဒုး ပှၤတနံၤတခီန့ၣ် ဖးဖျဲၣ်လဲၤတုၤဝဲလၢ အဝဲဒၣ်ဖုသးပှၢ်တၢ်အိၣ်တၢ်လီၢ်နၤ တၢ်အိၣ်ဟံၣ်ဘူးဒီးဖိမၤတၢ်ဝဲဒၣ်ယလံၤဖိ နလဲၤဃုအီၣ်တၢ် ကိးမုၢ်ဆ့ၣ်ဂီၤဟါ ကိးမုၢ်ဆ့ၣ်ဂီၤဟါဒီး အီၣ်ဘၣ်ကွၢ်လၢဒိၣ်ထီၣ်ဒီး အီၣ်ဘၣ်မးဒိၣ်မး ဖုသးပှၢ်တၢ်အီၣ် မ့ၢ်အီၣ်ဘၣ်လၢဒိၣ်ယါဒုး ဒုးအီၣ်ဒီးဖုက့ၤနၤ တဘၣ်ကိၢ်ဘၣ်ဂီၤဘၣ် မ့ၢ်လဲၤမ့ၢ်န့ၢ်အီၤဒုးကန့ၣ်လီၤ ယဖုသးပှၢ်တဲအီၤဘျီ ဖုသးပှၢ်က့ၤအိၣ် ယဘျီဒုး အဝဲ အိၣ်ဝဲဘျီဝဲလဲၤဒီး ထံၣ်ဒုးလဲၤဝဲတထံၣ်ဒုးလၢပှၢ်မုၢ်ပူၤသီထိပူၤ တဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်လဲၤထံၣ်န့ၣ် ကမံတီၢ်ဝံၤတနွံဘျဲၣ်နၤ ထံၣ်န့ၣ်ဒုးတဲမး နမ့ၢ်ကန့ၣ်ဒီးကန့ၣ် နမ့ၢ်မံတီၢ်တနွံဘျဲၣ် တနွံဘျဲၣ် တထံၣ်န့ၣ် အပျဲၢ်လဲၤဒီးလံ ထံၣ်န့ၣ်ဒုးလဲၤ လဲၤ လဲၤ တသီဝံၤတသီ တသီဝံၤတသီနၤ ဖးပျဲၢ်လဲၤအိၣ် အိၣ် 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 ယံာ်ပှၤ ထံၣ်န့ၣ်ဒုး ဃုသီနွံသီလံ ထံၣ်န့ၣ်ဒုးလဲၤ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 ပှၤလၢ ကပှဲၤထီၣ်တနွံဘျဲၣ်န့ၣ် ဝဲထံၣ်နီၤတၢ်တဒုနၤ ဝဲထံၣ်ဝဲခးတချုးဝါဒ်န့ၣ်ဒုး ဝဲလူၤပၠးန့ၣ်ဒုး လူၤ လူၤ တၢ်ဟးက့ၤထီၣ် ဟးက့ၤထီၣ် ဟးက့ၤထီၣ်လဲၤ လူၤ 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 ဟးက့ၤထီၣ်တုၤယံာ်ဘျီဒီး ကတဖိခါချ့လီၤလူၤနၤဝဲ တနံၤနံၤ ခံနံၤနံၤ သၢနံၤန့ၣ် ခးကၠိချုးပူၣ်နၤဒ်န့ၣ် ဘၣ်နၤ ထံၣ်န့ၣ်ဒုး ဘၣ်ဒုးတထံၣ်လီၤ လဲၤကွၢ်ဆၢထံၣ်ဒီးဟးဃုပိာ်အီၤဝဲဒၣ်နၤ မ့ၢ်အလီၢ်အကျဲလဲၤလူၤကျဲဖုလဲၤနၤအံၤဒုး တသ့ၣ်ညါသ့ၣ်ခိးလၢၤဘၣ် မ့ၢ်လဲၤကျဲဆိလဲၤဃုပၠးဃု ဃု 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 ပှၤတထံၣ်လၢၤဘၣ် ဒ်န့ၣ်ဒုး တထံၣ်လၢၤဘၣ်ဘျီဒုး ဝဲမၤတဘၣ်လၢၤဘၣ် ဒ်န့ၣ်မ့ၢ်ဘၣ်ဟးဃုလၢ ဟးဃုလၢအသီသံနၤ တထံၣ်န့ၣ်ဒုး ဝဲဟး ဟးတထံၣ်လၢၤဘၣ် ဟးအိၣ် ဟးအိၣ် ဟးဝဲဒၣ်လၢမုၢ်ထီၣ်လၢမုၢ်နုာ်ဟါတဂၤလီၤ တပျုာ် တပျုာ် တပျုာ်ပှၤ တထံၣ်လၢၤဘၣ် ဒ်န့ၣ် ပှၤတထံၣ်န့ၣ် ဝဲလဲၤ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 ထံၣ်ညီလၢ ပှၤသးပှၢ်တဂၤန့ၣ် ပှၤဒၣ်လံ နဃုအီၣ်ဃးအီၣ်တၢ်ဒုး အနံၣ်ယဲၢ်လါယံာ်လံ ပနဃုခးအီၣ်တၢ်ဒုးတကျိးပျုၤဘၣ် တဲဝဲဒၣ်, ဒီးဘၣ်လဲၣ် တံၤတကျိးအါတကျိးဘၣ်, ပှၤကညီလၢမ့ၢ်ကျိးန့ၣ် တမံၤလီၤ တဲဝဲဒၣ် တၢ်ပှၤတကျိးဘၣ် တဲဝဲဒၣ်, အံၤတကျိးမ့ၢ်မၤဒ်လဲၣ် တဲဝဲဒၣ် ဒီးသးဃုအီၣ်ဃးအီၣ်တၢ်သးအီၣ်ဘၣ် မ့ၢ်က့မ့ၢ်ဒီးအီၣ်ဘၣ်တကျိးဒံးဘၣ် မ့ၢ်တကျိးဘၣ်ဒီးမၤ တဲကိးအဖါတံၢ် ကဲကိး ကဲကိးအဝံၤ ကဲကိးအဝံၤဘျီဒုး အိၣ် အိၣ်ဝဲကၠိပလီၢ်ဘျီဒုး ဖါပျဲၢ်လဲၤဟးဒီးနၤဒ်န့ၣ် လဲၤ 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 ပိာ်ဖူထီၣ်ဝဲတၢ်ပျိလူ တၢ်ဖးထီန့ၣ် ပိာ်ဖူထီၣ်ပှၤ တၢ်လီၢ်တလီၢ်ဒုး ဘၣ်ဒီးဒ်သိးမးလၢ တၢ်ဖိတၢ်လံၤကဟဲ ကဟးယဲလီၤ နတဲဒၣ်, ပှၤသ့ၣ်န့ၣ်ဝဲဟဲလူၤပျီနၤ မ့ၢ်မိၢ်ပှၢ်တထံၣ်ဘၣ်ဘၣ်, မိၢ်ပှၢ်ကလဲၤယလီၤ, ပှၤယံၤဘျီဒၣ်ကျးဘၢဂီၤဒီး စ့ဝါတဘ့ၣ်န့ၣ်ဃဲ ကဘၣ်တၢ် ပဝဲကွၢ်ဒၣ်န့ၣ်ဖးယံၤဖးထီဒီး မၤဘၣ် တထံၣ်န့ၣ်ဒုးဝဲအိၣ် အိၣ်ဝဲယံၤထီၣ်ထီထီၣ်ဘျီဒုး ဝဲကဘၣ်လဲၤက့လီၤ တထံၣ်န့ၣ်ဒုးဝဲလဲၤလီၤ ဝဲအိၣ်ဒီးလၢတၢ်လီၢ်လံ ဟးက့ၤဘၣ်ဘၣ် တထံၣ်န့ၣ်ဝဲလဲၤလူၤဒီးလံ လူၤ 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 လူၤဒီးချုးဘၣ်တသီဝံၤတသီ သီသီတနၤသီ မၤကၤလၢတၢ်ဒုး ပှၤခိၣ်တိၤဒုးက့ၤလိၤလၢန့ၣ် နတထံၣ်န့ၣ် ပှၤမ့ၢ်တထံၣ်န့ၣ်ဒုး ကမၤယံာ်ဝဲခးညီတဒုထုးနၤထုးဒီးနၤဘၣ်ဒံး တဒုန့ၣ်ဒုးဘၣ်ညီနီၢ်ခၢၣ်ဒၢနၤ ပှၤ မ့ၢ်တထံၣ်န့ၣ်သူၣ်ခုသးခုလီၤ ခးလီၤဘၣ်တဒုလဲၤလီၤပုၢ်ဆၢထီၣ် ဟးက့ၤထီၣ်ကၠီၤလၢတၢ်မၤလီၢ်အံၤဘၣ်ဝဲခးသၢဒုသံခံဒုလီၤဒု အဝဲကွၢ်ဝဲဒၣ်မ့ၢ်တထံၣ်ဒု တဘၣ်ကိၢ်ဘၣ် ကဘၣ်ကိၢ်တၢ်နီတမံၤဘၣ်တဘျီညါ ဘၣ်ကိၢ်ဘၣ်ဂီၤလီၤ တထံၣ်န့ၣ်ဒု ပှၤတထံၣ်န့ၣ်ဒု ဝဲန့ၢ်ဝဲဒၣ်ခံဒုဒီး ခံဒုန့ၣ်လၢ ဖးဒိၣ်ဒိၣ်အိၣ်လီၤဒ်န့ၣ် ပှၤဟးက့ၤတုၤသးဃ့ထီၣ်လံ သးဃ့ထီၣ်လၢမ့ၢ်လါကိးတံၢ်တဲဒ်ခံဂၤက့နၤတကိးန့ၣ် အါထီၣ်ဒီးတဂၤထံၣ်န့ၣ်ဒီး ကိးဂၤန့ၣ် အိၣ်ဟံၣ်ဂီၤတဂၤဖျၢၣ်ဖျၢၣ် ယတဲလိာ်သး ဒိၣ်ခွါဧၢ မ့ၢ်လၢလၢနဟံၣ်လဲၣ် ကွၢ်သ့ၣ်ညါလိာ်သးယ့နၤ အတလိၣ်ဘၣ် ထံၣ်န့ၣ်ဒု မၤဘၣ်ဘၣ် ထံၣ်န့ၣ်ဒု ဖးပျဲၢ်အိၣ်လီၤ မၤဝဲတၢ်ဖံးတၢ်ညၣ်လၢာ်ဘျီဒု ပှၤသးဃ့ထီၣ်တဂၤလၢ ဃ့ဃ့န့ၣ်ဘျီဒု နၤဟံးလီၤ ယၤဟံးလီၤလၢ ပုၢ်ဝဲလၢာ်ဟံးလီၤဝဲတလၢာ်တပျၢ်ဘၣ် တလၢထီၣ်ဒီးလၢထဲနၤဘၣ် ထံၣ်န့ၣ်ဒု ဝံကနၤလၢာ်လံ ထံၣ်န့ၣ်ဒု တလၢာ်ထီၣ်လၢအဆံးတဲသဲးမူးမူးနီၢ်နီၢ် ထံၣ်န့ၣ်ဒု တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒု ပာ်ဘျံးထီၣ်ကိၢ်ဟးက့ၤလံ ထံၣ်န့ၣ်ဒု ပုၢ်ထီၣ်ဝဲတၢ်ဖိလံၤဖိဃၢ်န့ၣ်ဒု ဟးက့ၤဝဲနၤ ထံၣ်န့ၣ်ဒု ဟးက့ၤ ဟးက့ၤတုၤဝဲလၢ တၢ်လီၢ်တၢ်ကျဲန့ၣ် နၤထံၣ်န့ၣ်ဒု တုၤလၢတၢ်လီၢ်တၢ်ကျဲလီၤဒု ဟးက့ၤတုၤဘျီဒု ပှၤမၤန့ၢ်ထီၣ်ဘျီဒု ပှၤမၤအဲၣ်ဒိၣ်ကမး နၤထံၣ်န့ၣ်ဒု အမါလဲၤဆါဝဲတဘျီတကု ဘျီတကုနၤ ခံကုသၢကုတၢ်အိၣ်ခံဂၤ ပှၤလဲၤဒိၣ်ပှၤ ပှၤဟံၣ် ပှၤဟံၣ်အိၣ်လၢ ဒီးဝဲဟံၣ်အိၣ်ယါန့ၣ် ပှၤထံၣ်န့ၣ်ဒု မၤတပှၢ် နၤတထံၣ်ဒု န့ၢ်အီၣ်န့ၢ်အီၣ်တၢ်ရၤမး တရၣ်တနံၤတခီအံၤဒု ပကလဲၤဟးဘၣ်သးလၢ အဝဲဒၣ် တၢ်လီၢ်တလီၢ်န့ၣ်ဒု မ့ၢ်ပလဲၤကတုၤ အသ့ၣ်ညါမ့ၢ်တတုၤဘၣ် ပကလဲၤလၢခံတလီၢ် ထံၣ်န့ၣ်ဒု အသုဝဲအိၣ်ဖဲတၢ်တဖၣ်န့ၣ်ဒု အိၣ်ဝဲယံာ်ထီၣ်ထီထီၣ်လံယ့ နၤထံၣ်န့ၣ် ဘၣ်ကိၢ်ဘၣ်ဂီၤယံာ်ထီၣ်ထီထီၣ်လီၤဒု ပှၤထံၣ်န့ၣ်ဒု ပှၤတဲကိးအမါန့ၣ် နၤတဲဒၣ်ပှၤမုၣ်ပှၢ်ဧၢ အံၤဒု ပကလဲၤဒီးလၢ ညါတလိၣ်ဒု ပကလဲၤလၢတၢ်ဝံတၢ်တဲတၢ်အီၣ်တၢ်အီအိၣ်လၢလၢပှဲၤပှဲၤ ပကလဲၤမၤကနၤလီၤ တဲဘၣ်ကိၢ်ဘၣ်ဂီၤ ပကလဲၤမၤလၢမုၢ်မုၢ်နီၢ်နီၢ် ယၤဒီးအမါဒီးကွၢ်လၢကမၤန့ၣ် ထံၣ်န့ၣ်ဒုး ပှၤတုၤဝဲတတီၤဖိ တတီၤဖိလီၤဒုး သုဝဲဘၣ်လဲၤလံ ဒ်န့ၣ် သုဝဲလဲၤလီၤဒ်န့ၣ် လဲၤလီၤလံ လဲၤလဲၤတုၤဝဲလၢ အဝဲဒၣ်တၢ်လီၢ်တၢ်ကျဲန့ၣ် နဒ်န့ၣ် တုၤဝဲလၢတၢ်လီၢ်တၢ်ကျဲလီၤဒုး ပှၤတထံၣ်န့ၣ်ဒုး ပှၤတထံၣ်န့ၣ် တၢ်တလိၣ်ဒုးဘၣ်ဒီး မ့ၢ်ဖံးမ့ၢ်မၤဒုးကစးနး နတထံၣ်မၤဒုးမၤ အိၣ်လၢပကကျီန့ၣ် အဝဲဒၣ်တၢ်လီၢ်တၢ်ကျဲတစဲးတမှဲးလီၤ. ဒ်သိးပလုၢ်အီၣ်သ့ ပဆါအီၣ်သ့ ပမၤအီၣ်သ့ဘၣ် ပတမၤလၢအဒိၣ်ဒိၣ် မ့မ့ၢ်မ့ၢ်ကၠီဒုန့ၣ် မ့ၢ်မၤအီၣ်တၢ်ဒ်တၢ်န့ၣ် ကမၤလၢဖးအါန့ၣ် အါ တထံၣ်ဃီန့ၣ် ဝဲသးန့ၣ်အိၣ်ထီၣ်တဂၤဃဲလီၤဒ်န့ၣ် ပှၤတထံၣ်န့ၣ်ဒုး ဝဲအိၣ်လံ နထံၣ်န့ၣ်ဒုး ဝဲအိၣ်ကနၤ ဘၣ်ကိၢ်ဘၣ်ဂီၤဘၣ် ဒ်န့ၣ်ဒုး အဝဲလဲၤတုၤလံ တၢ်လီၢ်လိၣ်ဘျီဒုး ဝဲလဲၤဝဲအိၣ် ပှၤ ဝဲကွၢ်တၢ်လီၢ်လိၣ် ယမ့ၢ်ဟးမၤဒီး ဃုာ်နီတစဲးဖိဧါ တချုးဘၣ်တၢ် အခ့အခါဘၣ်ဒီးလၢမၤအီၣ်ဃံမၤအီၣ်ဃုာ်ဒုး ကွၢ်တချုးဘၣ် ဒ်န့ၣ်ဒုး ဝဲကဃုအီၣ်ဃုအီၣ်ဆိတၢ် တဲဒၣ် န့ၣ်လီၤဒုး တရၣ်ဃုအီၣ်ဃုအီၣ်တၢ်လံ ဒ်န့ၣ်ဒုး ဃုအီၣ်ဃုအီၣ်ဝဲတၢ် မုၢ်နီၢ်နီၢ် နဒ်န့ၣ်ဒုး ဃုအီၣ်ဃုအီၣ်ဝဲတၢ်ပှၤ လဲၤဃုအီၣ်ဝဲဒၣ် ဖိတၢ်လံၤသဲးဒုး လူၤခးနၤခးယၤခးသ့ၣ်ညါဘၣ် လဲၤတၢ်န့ၣ်ဒီးတကိးခံဂၤတၢ်တခီန့ၣ် နၤခးယၤခးဒီးတန့ၢ်အီၣ်တဝါယဘၣ်နၤ အိၣ်ဟးက့ၤမံလၢမုၢ်နၤဃီန့ၣ်ဒီး အိၣ်ဒီးလၢမုၢ်ဆါခီဘျီဒီး ယိးထီၣ်ဒီး တၢ်ဖိတၢ်လံၤဒီးလဲၤခးဒီးဝဲနၤထံၣ်န့ၣ်ဒုး လဲၤခးဒီးဝဲဝံၤလံထံၣ်န့ၣ်ဒုး လဲၤခးဝဲဒုး တထံၣ်ဝဲဘၣ်ဒ်န့ၣ်ဒုး မၤတၢ်လဲၤအိၣ်လဲၤအီၣ်ဖဲလဲၣ် တယာ်တဘၣ်ဘၣ်ထံၣ်န့ၣ်ဒုး ပှၤ ဃုဝဲတဘၣ်တဘၣ်ဘၣ် ဒ်န့ၣ်ဒုး န့ၢ်အီၣ်ဝဲဒၣ်ဖဲကဲန့ၣ် မုၢ်ဆ့ၣ်ထီၣ်တနံၤန့ၣ် တဲဝဲဒၣ်ထီၣ်ဒီး တၢ်ကၢၤခိၣ်န့ၣ်ဒုး လဲၤဒီးလီၤထံၣ်န့ၣ်ဒုး လဲၤ လဲၤလဲၤလဲၤတုၤဝဲလၢ တၢ်ကၢၤခိၣ်န့ၣ် လဲၤကွၢ်တၢ်လီၢ်တၢ်ကျဲ လၢအဝဲဒၣ်လ့ပူၤအံၤန့ၣ် တထံၣ်လၢၤဘၣ် နတၢ်လီၢ်လၢဝဲထံၣ်ထီၣ်ဒီးတၢ်ဖိတၢ်လံၤပူၤထီၣ်ဒီး လဲၤထီၣ်ဒီးတုၤလၢ အဝဲဒၣ် တၢ်လီၢ်တၢ်ကျဲလၢနလိၣ်အါတထံၣ်လၢၤဘၣ် ဒ်န့ၣ်ဒုး ပှၤ တသ့ဘၣ် ဒ်န့ၣ်ဘၣ်က့ၤလီၤလၢကစၢၢ်လီၤက့ၤလီၤ လၢကစၢၢ်လီၤဝံၤထံၣ်န့ၣ် ဘၣ်န့ၣ်ဝဲတီၢ်ဃ့ယုၢ်အီၤမ့ၢ်မီၢ်သူအီၤတၢ်သူအီၤဒုး အခီလီၤဒုး ကယၢ်ပာ်နၤထံၣ်န့ၣ်ဒုး ထံၣ်ဒုး ပိာ်ဝဲအလီၢ်လံ ထံၣ်န့ၣ်ဒုး ပျး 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 ပျးဝဲအလီၢ်ဒုးတုၤလံ တတိဒုးတဘျးတၢ်လဲၣ် အံၤဘျီဒုး ပျးပျးတိတကုာ်တဘျး ခံဘျးတပျုာ် ပျးပျုာ်ပျးန့ၣ်ဒုး အတၢ်တနံၤန့ၣ် သ့တနံၤကျၢၤမုၢ်ဟါ နၤထံၣ်န့ၣ်ဒုး တၢ်လဲၤဝဲသ့တနံၤကျၢၤဒီးမုၢ်ဟါဘျီဒုး တယာ်ဝဲတဘၣ်လၢၤဘၣ် ထံၣ်န့ၣ်မ့ၢ်တၢ်လဲၤအိၣ်တၢ်လဲၤဆိဖုလဲၣ် အံၤဝဲဒုးဝဲခီတဲာ်ဝဲဒၣ်လၢ အကစၢ်မုၣ်မဲာ်တူၢ်ကူၣ်တိၢ်န့ၣ် အါထံၣ်ဒီးလံ ခီလီၤက့ၤ ဖုလီၤတၢ်လၢတၢ်တလိၣ်အံၤ နပပုၢ်တၢ်လိၣ် ဝါ မ့ၢ်ထံၣ်န့ၣ်တၢ်လိၣ်ဒီးသုဝဲဖျါခိၣ် မၤဝဲဒၣ်သ့န့ၣ်ဒုး သ့ၣ်ညါဘၣ်တိအီၣ်တိဒီး မ့ၢ်အီၣ်ဘၣ်တၢ်လံၣ်န့ၣ်ယါဒီး ဒိၣ်ဒီးမ့ၢ်အဝဲဒၣ် ဝဲတၢ်ဒ်နၤထံၣ်န့ၣ်ဒုး ပှၤ ထံၣ်န့ၣ်တၢ်ပျုၤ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  ဟးလူၤဝဲလၢ လၢဘၣ်လူၤပျုၤပှၤ တထံၣ်ဘၣ်အံၤဘျီဒုး ဘျံးလီၤဒီးအခိၣ်ကူာ်ဘျီဒုး တိလံ နၤထံၣ်န့ၣ်တိဒီးခးတဂီၢ်တဒု ခးဖးပှၢ်န့ၣ် ယံာ်ဘျီ ပျးထီၣ်ဒီးကျဲဒီး ပျးထီၣ် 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 လဲၤပိာ်ဒီးကျဲတဘျီဒုး တိဒီးတဒုလံ နၤထံၣ်န့ၣ်ဒုး တိဒီးတဒုဒုး ပှၤ ပဝဲကွၢ်တၢ်ဒုးဒီးဖးကြၢး အံၤအဝဲခးညီနၢၤ ကၠိခံန့ၣ်ဒုး တၢ်ရ့ကွံာ်သံ ထံၣ်န့ၣ်ဒုးကးဝဲဝံၤဘျီဒုးလၢ ဟးက့ၤဝံၤလီၤယိာ်ထီၣ်ကးလၢလီၢ်မံခိၣ်န့ၣ် ကးမးကး ကး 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 မုၢ်ခံအီၤကဲလၢ မုၢ်ခံကဲကဲကနးလၢ အါ ထံၣ်န့ၣ်ဒုး ခီကွဲနၤဧၢ ကစၢၢ်ခီၣ်ထံး မ့ၢ်တထံၣ်န့ၣ်တုၤလီၤဝဲလၢန့ၣ်ထံၣ်ဒုး ထံၣ်န့ၣ်ဒုး ပှၤခးဒီးဝဲတဒုခံဒုဘျီဒုး န့ၢ်အီၤလၢာ်လံ ထံၣ်န့ၣ်ဒုးယိာ် ဟးက့ၤတုၤဘျီဒုး ကူးလီၤကးလီၤလိာ်သးဃ့လိာ်ဃ့ထီၣ်ဝဲဒၣ်န့ၣ် ထံၣ် တဒုဘၣ်တဒု ဒုဘၣ်ဒုပျုၤလၢာ်လံ ထံၣ်န့ၣ် သးဃ့ထီၣ်ဝဲကနၤ တ့ၢ်န့ၣ် ဘၣ်ကိၢ်ဘၣ်ဂီၤဘၣ် တ့ၢ်န့ၣ်, တၢ်အီၣ်တၢ်အီဒုးဝံၤတဒုလံ တ့ၢ်န့ၣ်ဒုး, ဝံၤတဒုဘျီဒုး တဘၣ်ကိၢ်လၢၤဘၣ် တ့ၢ်န့ၣ်ဒုး အိၣ်ဝဲဒၣ်ဒ်န့ၣ်ဒုး, သးဃ့လိဃ့ထီၣ်ဝဲနၤဒီးတကိးဒီး မ်အ့ၣ်က့ၤ တဲဝဲန့ၣ်, တဂၤခံဂၤညါဒီးတကိးန့ၣ် တၢ်ဃ့ထီၣ်ဝံၤလံ တ့ၢ်န့ၣ်ဒုး အီၣ်လီၤဝဲဒၣ်ပျဲၢ်ဂၤယဲၢ်ဂၤယဲၢ်, ဘျီဒုး တမုၢ်ထူၣ်ဘျီဒုး, အိၣ်ဝဲနွံဂၤန့ၣ်, အိၣ်ဝဲနွံဂၤဘျီဒုး, တဲဝဲဒၣ်အမါန့ၣ်ဒီး ဖိလံၤဒုး မ့ၢ်ထီၣ်ပှၢ်န့ၣ်, ဝဲဒၣ်အံၤဒုး, တဘၣ်ကိၢ်ဘၣ်ဂီၤဘၣ် တထံၣ်ညါကဲဒုး, တၢ်လၢဖိလၢလံၤဒုး ဘၣ်မးတ့ၢ်န့ၣ်ဒုး, တဲသးဒုးဒ်သိးလၢအမါန့ၣ် မိၢ်ဒၢထီၣ်လံ, နသ့ၣ်တဲဝဲဖုပှၢ်မးဒုး အတၢ်ဒၢထီၣ်လံ, နထံၣ်ဒုး, တၢ်ဒၢဃိန့ၣ်ဒုး ဘၣ်မၤဒ်လဲၣ်န့ၣ်ဒုး ပတသ့ၣ်ညါဘၣ်, အ့ ပှၤပှၢ်ဧၢ, အ့ ပှၤမုၣ်ပှၢ်ဧၢ ဖဲကမၤန့ၣ် ကွၢ်လၢတၢ်ဝံဒီးအကစၢ်န့ၣ်လီၤ. ပှၤမၤဒၢဘျီဒုး လဲၤဝဲဒၣ်န့ၣ် လဲၤဃုကးအီၣ်နံၣ်တလါန့ၣ်ဒုး, အဝဲကဟးမၤလၢအဖးယံၤဖးထီဒီး အဝဲဟးဝဲတသ့ဒီးက့ဘၣ်နၤ, အဝဲမၤဝဲလၢဖုကံရံး ဖုကံရံးကျါန့ၣ် နဒ်န့ၣ်, ဝဲဟးဝဲမၢအီၣ်လဲၤမၢသ့ၣ်မုၢ်ဒ့ဝဲမၢအီၣ်မၤဝဲကိးမံၤလီၤနၤ, ဖိသ့ၣ်လံၤသ့ၣ်ဧၢ, တဟါအံၤဒုးဖုမံၤလၤပာ်တုၤဖဲအံၤလီၤ တဲဒီး, ခဲကိာ်ထါဒိၣ်လီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ မၤန့ၢ်အီၣ်ခဲပူၤဒုၣ်ပူၤဒါပူၤနုၢ် ပူၤသူၣ်ပူၤသးပှၢ်ပူၤတၢ်ကၢ်ခဲကၢ, တၢ်ဆါခွံ တုၤမ့ၢ်ပူၤဖျဲးလၢယၤတက့ၢ်, တၢ်ဘျုး.